ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ် တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဟါညါအံၤန့ၣ်ဒီး ယကဟဲတဲအါထီၣ်ကဒီး တၢ်ကစီၣ်ဖဲမဟါဘၣ်ဃးဒီး အဝဲဒၣ်ပပှၤသ့ၣ်တဖၣ်လဲၤမၤန့ၢ်ကွံာ်ဝဲဒၣ်ပယီၤသုးကီၣ်ကးအတၢ်လီၢ်စွ့တီကိ အမျိာ်သုးကလၢၤတခါန့ၣ် အတၢ်ကစီၣ်ပိာ်ထွဲတစဲးဖိ, တၢ်ပိာ်ထွဲတခါအံၤန့ၣ် မ့ၢ်ဝဲဒၣ် ဘၣ်ဃးဒီးကျိချံပှၤသၣ်အနီၣ်ဂံၢ်နီၣ်ဒွး, ဘၣ်မနုၤအဃိသတးလဲၣ် ဖဲမဟါယတဲလီၤန့ၣ်ဒီး ဘၣ်ဃးဒီးကျိချံပှၤသၣ်အနီၣ်ဂံၢ်နီၣ်ဒွးဃီန့ၣ် တဘၣ်ဘၣ်, အိၣ်ဒၣ်လၢပတဲလၢမၤန့ၢ်တၢ်စုကဝဲၤသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် ဘၣ်ဃးဒီးကျိချံပှၤသၣ် အတၢ်မၤနီၣ်မၤဃါတခါအံၤန့ၣ်ဒီး လၢ KNU အ page အဝဲဖီၣ်လီၤဝဲဒၣ် ပာ်ဖျါဃုာ်ဝဲဒၣ်စ့ၢ်ကီးအဃိန့ၣ်ဒီး ယကဟံးန့ၢ်အီၤထဲ ကျိချံပှၤသၣ်လၢပမၤန့ၢ်အီၤသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ဘၣ်တၢ်ကွဲးဃာ်ဝဲဒၣ်လၢပယီၤအကျိာ်, ဒ်သိးဒီးကကဲထီၣ်လၢပှၤကညီကျိာ်အဂီၢ်န့ၣ်ဒီး ယလဲၤခွဲးတရူးဝဲဒၣ် တံၤသကိးလၢအဲၣ်ဘၣ်ယၤတဂၤ အဃိန့ၣ်ဒီး အဝဲကွဲးဒုးကဲထီၣ်န့ၢ်ကဒါက့ၤယၤ လၢပှၤကညီအကျိာ်န့ၣ်လီၤ. တၢ်တခါအံၤန့ၣ်ဒုးန့ၢ်ဝဲဒၣ်တၢ်စုကဝဲၤအိၣ်ဝဲဒၣ် တနီၤစ့ၢ်ကီး လၢတၢ်လဲၤထီၣ်ဝဲဒၣ်ပယီၤသုးကလၢၤဖဲမဟါတနံၤန့ၣ်လီၤ. အဝဲကွဲးဝဲဒၣ် ကကးအံၤတဲဝဲဒၣ်လၢ စွ့တီကိအမျိာ်သုးကလၢၤလူၢ်တၢ်မၤန့ၢ်ဝဲကျိချံပှၤသၣ်သ့ၣ်တဖၣ် အဝဲန့ၣ်ဒီးမ့ၢ်ဝဲဒၣ်ကျိချံပှၤသၣ် အတၢ်ရဲၣ်တၢ်ကျဲၤသ့ၣ်တဖၣ် တိခိၣ်တခါန့ၣ် 120 မမ စ့ပျီန့ၣ် ခံခိၣ် လၢဘၣ်တၢ်မၤန့ၢ်ဝဲဒၣ်န့ၣ် မ့မ့ၢ်ကျိချံပှၤသၣ်န့ၣ် ဒုးယဲဒၣ်အိၣ်ဒၣ်ယကိးအမံၤတၢ်လီၤ. အကလုာ်မတၤဒ်လဲၣ် မဲာ်သၣ်နၤဒ်မၤသးဒ်လဲၣ် ယကိးတဘၣ်ဘၣ်. ဒ်သိးဒီးပှၤကွဲးန့ၢ်ယၤသိးလီၤ ယတဲညီလိၤလိၤ ယတယာ်တဘၣ်ဘၣ်. 120 မမ စ့ပျီန့ၣ် ခံခိၣ်, ဝံၤဘျီန့ၣ် 120 မမ စ့ပျီအဆ့ၣ်နီၤန့ၣ် ခံခါ တဲဝဲဒၣ်. ဆူမဲာ်ညါတခါန့ၣ် 120 မမ ကိးဝဲဒၣ်လၢဒီးန့ၣ် သၢခါ တဲဝဲ. ဝံၤဘျီန့ၣ် 120 မမ အပျီစ့တၢ်န့ၣ် ခံဘိ, ဝံၤဘျီန့ၣ် .5 န့ၣ် တခိၣ်, ကိးဝဲဒၣ်လၢမီတိတဘၣ်ဘၣ်. တၢ်တခါန့ၣ် မတၤဒုတဘၣ်ဘၣ်လဲၣ် ဒုးတဲတဘၣ်ဘၣ် ကိးဝဲဒၣ်လၢမီတိ, ဝံၤဘျီန့ၣ် .5 အပျီအပိၢ်န့ၣ် တဘိ, တၢ်မ့ၢ်အိၣ်ဒၣ်ပျီပိၢ်ယမုာ်နီၤ. ဝံၤဘျီန့ၣ် ဆူမဲာ်ညါတခါန့ၣ် MA1 န့ၣ် 16 ခိၣ်, ဝံၤဘျီန့ၣ် MA3 န့ၣ် သၢခိၣ်, MA4 န့ၣ် ပုၢ်တဃံး တၢ်တခါအံၤ ကိးဝဲဒၣ်လၢပုၢ်တဃံးန့ၣ် သၢခိၣ် တၢ်တခါအံၤအဟးဂီၤတဲဝဲဒၣ်. ဝံၤဘျီန့ၣ် 60 မမ အပျီထီန့ၣ် တခိၣ် အဟးဂီၤက့ၤ တၢ်တခါအံၤ, ဝံၤဘျီန့ၣ် 60 မမ အပျီဖုၣ်ကဒီး တခိၣ်, ဆူမဲာ်ညါ RPG7 တခိၣ် တၢ်တခါန့ၣ် ကွဲးဝဲဒၣ်လၢမီတိတဘၣ်ဘၣ်. ဝံၤဘျီန့ၣ် 120 မမ အသၣ်န့ၣ် 24 ဖျၢၣ်, ဝံၤဘျီန့ၣ် .5 အချံန့ၣ် 1000 ဖျၢၣ်, ဝံၤဘျီန့ၣ် MA အချံ, အချံလၢအ size ဒ်အဝဲဒၣ် ယဲၢ်ဆၢတရံးဖိ 56 န့ၣ် အဖျၢၣ် 2000 ကပိာ်ကပၤတဲဝဲဒၣ်. ဝံၤဘျီန့ၣ် နးတိအချံန့ၣ် 1500 ဖျၢၣ်ကပိာ်ကပၤ, ဝံၤဘျီန့ၣ် မ့ၣ်ပိၢ်န့ၣ် တဖျၢၣ်, ဆူမဲာ်ညါကဒီးန့ၣ် ဟီၣ်ခိၣ်ဂီၤလၢသုးသူဝဲဒၣ်န့ၣ် တခါ, ဒီးအကတၢၢ်န့ၣ် ကိးဝဲဒၣ်လၢ jammer န့ၣ် လွံၢ်ခါ, အဝဲန့ၣ်မ့ၢ်ဝဲဒၣ်တၢ်စုကဝဲၤ လၢဘၣ်တၢ်မၤန့ၢ်ဝဲဒၣ်ဖဲမဟါတနံၤ ဖဲစွ့တီကိ ပယီၤသုးတၢ်လီၢ်န့ၣ်လီၤ. အဃိသတးန့ၣ်ဒီး ပထံၣ်ဘၣ်လၢ တၢ်စုကဝဲၤဘၣ်တခါခါန့ၣ် ကွဲးလီၤဝဲဒၣ်လၢဟးဂီၤ, ယဆိကမိၣ်သးလၢ ဒ်သိးဒီးညီနုၢ်အသိးလီၤသၢ, ဒ်သိးဒီးဆိးကလံလၢ အဝဲဒၣ် သုးပာ်ဖှိၣ်လဲၤမၤန့ၢ်ဝဲဒၣ်န့ၣ် အတၢ်စုကဝဲၤသ့ၣ်တဖၣ် လၢအသုဝဲပုၢ်ဝဲၢ်ကၠီၤဝဲ ကၠီၤဝဲတချုးဘၣ်မ့ၢ်ဂ့ၤ ဝံဝဲတကဲဘၣ်မ့ၢ်ဂ့ၤန့ၣ် မၤဟးဂီၤကွံာ်ဝဲ. အဃိသတးဒီးတၢ်တခါအံၤန့ၣ် ပထံၣ်ပၣ်ဃုာ်ဒီးကျိဟးဂီၤအိၣ်တနီၤစ့ၢ်ကီး, မ့ၢ်ယတယာ်တဘၣ်ဘၣ် မ့ၢ်အမၤဟးဂီၤကွံာ်ဝဲဒၣ်တချုးစံၣ်ဘၣ်ဃီဧါ, မ့မ့ၢ်ဘၣ်ဃီ မ့ၢ်အတၢ်ဟးဂီၤပာ်စၢၤလၢညါလံဧါ တၢ်တခါန့ၣ် ဒုးတသ့ၣ်ညါလီၤတံၢ်စ့ၢ်ကီးဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်စုကဝဲၤလၢဘၣ်တၢ်မၤန့ၢ်ဝဲဒၣ် ဖဲမဟါတနံၤ အတၢ်မၤနီၣ်မၤဃါန့ၣ်လီၤ. အဝဲအံၤန့ၣ် ဘၣ်တၢ်ပာ်ဂၢၢ်ပာ်ကျၢၤဝဲဒၣ်လၢ KNU အဃိသတးဒီး ယဆိကမိၣ်လၢမ့ၢ်ဝဲဒၣ်တၢ်နီၣ်ဂံၢ်နီၣ်ဒွးလၢအလီၤတံၢ်လီၤဆဲးကတၢၢ်လီၤ. ယဆိကမိၣ်သးလၢအဝဲ ပှၤဘၣ်မူဘၣ်ဒါလၢလဲၤထီၣ်ခးဝဲဒၣ် ဖဲမဟါန့ၣ် မၤန့ၢ်ဝဲဒၣ်ဝံၤဘျီန့ၣ်ဒီး ကမၤနီၣ်မၤဃါ ဝံၤဘျီန့ၣ်ဒီး ကဆှၢထီၣ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ် ဆူလီၢ်ခၢၣ်သး ဝံၤဘျီန့ၣ်ဒီး လီၢ်ခၢၣ်သးလၢ KNU အဝဲဒၣ် ပာ်ဂၢၢ်ပာ်ကျၢၤ ဒီးရၤလီၤဒုးသ့ၣ်ညါကဒါက့ၤ ပှၤလၢအကွၢ်တၢ်ဖိသ့ၣ်တဖၣ် ပှၤလၢအပိာ်ထွဲတၢ်ကစီၣ်တခါအံၤ တဘျီကဒီးန့ၣ်လီၤ. အဝဲအံၤမ့ၢ်ဝဲဒၣ်ကျိချံပှၤသၣ် လၢဘၣ်တၢ်မၤန့ၢ်ဝဲဒၣ်သ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.